ဆၢဂ့ၤဆၢ ယအဲၣ်ဒိးဆၢဂ့ၤဆၢဝါဘၣ်မိၢ်ပၢ်ဖံဖုဒီပုၢ်ဝဲၢ်သရၣ်သမါလၢဂီၤလၢအဂ့ၤကိးဂၤဒဲးလီၤ. ယအဲၣ်ဒိးအဆိန့ၣ် ယအဲၣ်ဒိးဃ့ဝံသးစူၤမဲာ်ညါတနွံန့ၣ် ခီဖျိလၢယဃိန့ၣ် တၢ်ဆၢကတီၢ်သ့ၣ်တဖၣ် ကဲထီၣ်တၢ်တံာ်တာ်ထီၣ်တစဲးအဃိ ဝံသးစူၤဒိၣ်မးန့ၣ်လီၤ. ဒီးယအဲၣ်ဒိးစံးဘျုးဘၣ်တံၤသရၣ်ဒိၣ်အဲၣ်လီၤလး လၢဟံးန့ၢ်ဝဲတၢ်ဆၢကတီၢ်တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ခီဖျိလၢကစၢ်သးဘိယွၤထဲတဂၤအဃိ ခီဖျိလၢအဝဲပာ်မူဒံးယၤ လၢယကအိၣ်မူဒံး ယကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ဒီးယကတဲဖျါထီၣ်ဘၣ်အတၢ်ဂ့ၤလၢယဖီခိၣ် ယပလၢၢ်ဘၣ်သ့ၣ်တဖၣ်အဃိ ယစံးဘျုးဆိဘၣ်ကစၢ်သးဘိယွၤအဘျုးဖးဒိၣ်နီၢ်မးန့ၣ်လီၤ. ဒီးယအဲၣ်ဒိးစံးဘျုးဘၣ်စ့ၢ်ကီး ယညါအါမူ တနီၤနီၤသ့ၣ်ညါအီၤလၢ မၤမံၤအါမူ ဒီးအဝဲ ဟ့ၣ်ယၤတၢ်ခွဲးတၢ်ယာ် ဒ်သိးယကအုၣ်ယသး ဒီးဖဲအဝဲတဲဖျါထီၣ်ယၤန့ၣ် ယတအဲၣ်လီၤ ချက်ချင်း ဘၣ် မ့မ့ၢ်တခီယဆိကမိၣ် ဖဲအံၤန့ၣ် ယမံၤအီၤန့ၣ်မ့ၢ်ဝဲဒၣ်ထံခုၣ်ဝါ အါတက့ၢ်ပှၤကညီသ့ၣ်ညါယၤလၢမံငဲၢ် ခဲအံၤ ခီဖျိကစၢ်ယွၤဘျုးဖှိၣ်အဃိ ယမၤဘၣ်ကစၢ်ယွၤတၢ်ဖံးတၢ်မၤလၢတၢ်အံးထွဲကွၢ်ထွဲပှၤဆါသ့ၣ်တဖၣ်လၢတၢ်ဆါဟံၣ်လီၤ. လၢဟံၣ်ဃီအပူၤန့ၣ် ပအိၣ်ဘၣ်ပတံၤဖိသကိးဖိဃုဂၤ ဒီးလၢယခမ်းဖီၣ်န့ၣ် အဝဲကဲထီၣ်လၢအလီၢ်ဘၣ် night duty ဘၣ်ဒီးယဆိကမိၣ် ဂီၤခီစိၤဒီးယမူ မ့မ့ၢ်နမူကနၣ်တၢ်အီၤန့ၣ် နတနုာ် earpiece ပူၤဘၣ်ဒီးနနၢ်ဟူဘၣ်တၢ်ခဲလၢာ်လီၤ. အခဲအံၤန့ၣ် အဝဲပာ်စ့ၢ်ကီးဒီး ယကဘၣ်အုၣ်ယသးစ့ၢ် ယကဘၣ်ကတိၤထီၣ်တၢ် ဒီးတၢ်ကသီၣ်ထီၣ်ဘၣ်နီၤ, ယဘၣ်ယိၣ်လၢတၢ်ကကဲထီၣ်အနှောင့်အယှက်လၢ ယတံၤသကိးလၢလီၤဘၣ် night duty အဂီၢ်, ဘၣ်ဆၣ်သနာ်က့ တနံၤညါအံၤန့ၣ် မဟါကၢၢ်ခါအဝဲကဲထီၣ်အ sleeping day အိၣ်ဘှံးဝဲဝဲတသီ, ဘၣ်ဒီးတနံၤညါအံၤန့ၣ် ဟဲတဲယၤ လၢတၢ်မၤန့ၣ် သး အ manager န့ၣ် တဲဝဲကဘၣ်စံၣ်လီၤဝဲ overtime ဘၣ်ဒီးဝဲ ယသးခုဖသ့ ဘၣ်ဒီးယစံးဘျုးဖသ့ကစၢ်ယွၤ, ကစၢ်သးဘိယွၤမၤတၢ်လၢအဆၢကတီၢ်ဒၣ်ဝဲလီၤနီၤ, ဝဲ ယသးပူၤဒုး ယစံးဘျုးစံးဘျုးဖသ့ကစၢ်ယွၤဧၢ, အအံၤဒုးမ့ၢ်နမၤတၢ်လီၤ, အါတက့ၢ်န့ၣ် ပှၤတပာ်လီၤ overtime ဂီၤခီလၢ night duty ဝံၤဘၣ်, အါတက့ၢ်ပှၤပာ်လီၤလၢမဟါခီလီၤလီၤ, ဘၣ်ဆၣ်သနာ်က့ အဝဲတဲယၤ ခဲမုၢ်ဆ့ၣ်ဘၣ်ဒ်လဲၣ်သ့ၣ်ညါဘၣ် တၢ်ကဘၣ်စံၣ်လီၤ overtime လၢဂီၤခီတပၤ, ဝဲဘၣ်ဒီး ယသးခုဖသ့ဘၣ်ဒီး ယတဲဒၣ်ယကတိၤတၢ်အါယၤပၢ်ယၤသ့လံဘၣ်နီၤ, ယစံးဘျုးဘၣ်ကစၢ်ယွၤလၢအမၤတၢ်လၢအဆၢကတီၢ်ဒၣ်ဝဲလီၤ. ဘၣ်ဒီး ခဲအံၤန့ၣ် တဘျီတခီၣ်န့ၣ် ယဲယသးပ့ၤနီၣ်တၢ်သ့, ဘၣ်ဒီး ယအကျင့်ပူၤအိၣ်တခါလၢ ယကွဲးဃာ်တၢ်လၢ diary ပူၤကိးပူၤဘၣ်နီၤ, ဆိုတော့ တၢ်ဂ့ၢ်တခါတခါန့ၣ် ယကက့ၤကွၢ်ယ diary ပူၤဘၣ်ဒီး ယကတဲဖျါထီၣ်ဘၣ်နီၤ. အဆိန့ၣ်ယဲ စးထီၣ်လၢယဆံးဆံးကတည်းကန့ၣ် ကစၢ်ယွၤန့ၣ်ဆိၣ်ဂ့ၤယၤ, ယဆံးဆံးန့ၣ် အါတက့ၢ် ယမုၢ်ဂၤဆၢ ဒီးယဝဲၢ်ဆၢတဲယၤ, ယၤန့ၣ် ယဆူၣ်ဆၣ်အါတလၢ, ဘၣ်ဆၣ်သနာ် ယဃဲၤပ့င့ ဘၣ်ဒီးယဆူၣ်ဆၣ်အါတလၢ, ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယွၤဘျုးဖှိၣ်အဃိ အခဲအံၤ ယဒိၣ်ထီၣ်သီထီၣ်ဘၣ် ပှဲၤဒီးတၢ်အိၣ်ဆူၣ်အိၣ်ချ့အလၢအပှဲၤ, ဒီးယန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ် လၢယကအုၣ်ယသးလၢခီဖျိလၢ မုၢ်မဆါတနံၤညါအံၤ လၢကစၢ်ယွၤဒီးပှၤကညီအမဲာ်ညါအဃိ ယစံးဘျုးဘၣ်ယွၤအဘျုးဖှိၣ်ဒိၣ်နီၢ်မးန့ၣ်လီၤ. ဖဲယညါတဲယၤခါ ယတအၢၣ်လီၤယသးဘၣ်, မ့မ့ၢ်တခီန့ၣ် ဘီဒူဘီယသးပူၤဟၢပၢၢ်ထီၣ် ခဲမုၢ်ဆ့ၣ်န့ၣ် မံငဲၢ်ခဲမုၢ်ဆ့ၣ်န့ၣ် နမ့ၢ်တအိၣ်မူဘၣ်လဲၣ်န့ၣ် နကသံလၢနတတဲဖျါထီၣ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါဖဲန့ၣ် နကသံဧါ. ဘီဒူတၢ်ကတိၤဟဲဖျါထီၣ်တခါ ဘီဒူယအၢၣ်လီၤလၢယကအုၣ်ယသး, မ့ၢ်တခီယဲန့ၣ် အါတက့ၢ် လၢပှၤအါဂၤအမဲာ်ညါန့ၣ် ဘၣ်မနုၤလဲၣ် ယတအဲၣ်ဒိးကတိၤတၢ်ဘၣ်, ယကတိၤတၢ်စှၤဘီနီၤ, ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယွၤဟ့ၣ်ဂံၢ်ဟ့ၣ်ဘါယၤ ယန့ၢ်ဘၣ်တၢ်ဂံၢ်တၢ်ဘါ တၢ်သူၣ်ဒူသးဒူအလၢပှဲၤအဃိ ယစံးဘျုးဘၣ်ယွၤအဘျုးဖးဒိၣ်နီၢ်မးန့ၣ်လီၤ. ယတၢ်အိၣ်မူတၢ်လဲၤခီဖျိဒု တမ့ၢ်တၢ်အဒိၣ်အမုၢ်ဘၣ်ဆၣ်သနာ်က့ ကစၢ်ယွၤသူယၤဒ်လၢအတၢ်မၤပူၤအဃိ, အခဲအံၤ လၢယဆံးဆံးကတည်းကန့ၣ် စးထီၣ်လၢယသးအိၣ်7 နံၣ်န့ၣ် ယမိၢ်စူးကွံာ်အသး, ဒီးပဘၣ်အိၣ်တ့ၢ်ဒီးပဒီပုၢ်ဝဲၢ်သၢဂၤ ဒီးယပၢ်လီၤ. ဘၣ်ဆၣ်သနာ်က့ ကစၢ်ယွၤန့ၣ် အံးထွဲကွၢ်ထွဲယၤ, ဒီးယန့ၢ်ဘၣ်ယပၢ်လုၢ်ဒိၣ်ပှ့ၤဒိၣ်လၢ ပှၤတဂၤလၢအိၣ်ကစုဒု, ဒီး တၢ်လၢပအဲၣ်ဒိးမၤတၢ်တခါတခါန့ၣ် အဝဲတတြီပှၤနီတဘျီဘၣ်. ကွၢ်ဖဲနမၤ, မၤစ့ၢ်ကီးအအါပ့ၤဝဲကိးဘျီဒဲးလီၤ. ယဝဲၢ်သ့ၣ်ရှဲ ယဝဲၢ်အိၣ်ခံဂၤ ယဝဲၢ်အဒိၣ်ကတၢၢ်တဂၤန့ၣ် နဘၣ်စံးဘျုးအီၤဒိၣ်မး, စးထီၣ်လၢအမူတအိၣ်ဘၣ်န့ၣ် အဝဲကဲထီၣ်လၢဘၣ်တူၢ်ဆါကီၢ်ဆါအသး, ဘၣ်အံးထွဲကွၢ်ထွဲဝဲအပူၤသ့ၣ်တဖၣ်, ဒီးအဝဲ တခါခါန့ၣ် ကဘၣ်တဲဝဲ ကဘၣ်ဆိကမိၣ်ဝဲန့ၣ် တဲဝဲ, ဝဲပဆံးဆံးခါအမူဆိကမိၣ်ပှၤန့ၣ် ပဆိကမိၣ်လၢ မၤတၢ် တဲတၢ်တဝံၤလၢၤဘၣ်ဘၣ်နီၤ, မၤတၢ်ပူၤညဲပူၤညဲ, ပတအဲၣ်ဒိးကနၣ်ဘၣ်. အါတက့ၢ်လၢယတၢ်အိၣ်မူပူၤ ပှၤမူကွၢ်ယၤန့ၣ် ဂၤဒ်သိးလၢယနာ်လိၤ ယဒိကနၣ်တၢ် ဘၣ်ဆၣ်သနာ်က့ မ့မ့ၢ်တခီန့ၣ် လၢယဟံၣ်န့ၣ် တဘျီတခီၣ် ယခိၣ်မး တၢ်လၢယအဲၣ်ဒိးမၤတၢ် ယအဲၣ်ဒိးမၤတၢ်လၢယဆိကမိၣ်လၢတဘၣ်န့ၣ် ယကမၤလီၤ. မတၤမးဟဲတဲယၤတန့ၢ်ဘၣ်. ယအိၣ်မူဒ်န့ၣ် ဘၣ်ဆၣ်သနာ်က့ယဝဲၢ်န့ၣ် အဝဲစးထီၣ်လၢအမူတအိၣ်လၢၤန့ၣ် အဝဲအံးထွဲကွၢ်ထွဲယၤအဂ့ၤကတၢၢ်လီၤ. အဝဲ တၢ်လၢအဝဲကဘၣ်တဲဆိကမိၣ်ဝဲန့ၣ် မၤဝဲအဂ့ၤကတၢၢ်လီၤ. အဃိ ယအဲၣ်ဒိးစံးဘျုးဘၣ်အီၤဆိ လၢဟံၣ်ဃီအပူၤ ခီဖျိအဝဲအဃိန့ၣ် စးထီၣ်လၢ ပဒိၣ်ထီၣ်န့ၣ် တၢ်ဖီအီၣ်တ့ၢ်အီၣ်အဂီၢ်စ့ၢ်ကီး အဝဲတဲမ့ၢ် ဖီအီၣ်နကစၢ်နတၢ် ဆိဒီး ပဒိၣ်ထီၣ်ဘီဒု ပဖီအီၣ်တ့ၢ်အီၣ်တၢ် ပကစၢ်တၢ်သ့, ဒီးတၢ်ဆူၣ်စ့ၢ်ကီး တဘျီတခီၣ်န့ၣ် ဟဲနဖိသၣ်ဧၢ ဘီဒုတၢ်ဆူၣ်ယဲနတအဲၣ်ဒိးဆူၣ် ဘီဒုနပၢ်ဃာ် ဘီဒုတၢ်ဆူၣ်ယဲန့ၣ်ဟဲပူၤဒီး အဝဲနာ်က့တမၤန့ၢ်ဝဲနီတစဲးဘၣ်. ဘီဒုန့ၣ် တၢ်ဆူၣ်ယဲန့ၣ် နပူၤဃာ်ဘီဒု နစူၢ်လီၤဃာ်ဘီဒု အဝဲယံာ်ထီၣ်ယံာ်ထီၣ်ဘီဒု အူၣ်သံကျၣ်သံကွံာ် ဘီဒုနမၤစူးကွံာ်အီၤခဲလၢာ်, ဝဲဘီဒု အဝဲတဆူၣ်န့ၢ်ဝဲနီတစဲးဘၣ် ပာ်ဃာ်ဝဲဒ်န့ၣ်လီၤ. ဘီဒုယသ့ၣ်ညါအီၤ လီၢ်ခံဘီဒုယသ့ၣ်ညါထီၣ် အဝဲနတမၤန့ၢ် ဖိသၣ်တဂၤန့ၣ် နတမၤန့ၢ်အီၤမး ကသ့ၣ်ညါလီၤက့ၤ မူတမၤဝဲအကစၢ်တၢ်န့ၣ် ကကဲတၢ်မနုၤလဲၣ်ဘၣ်နီၤ. ဆိဒီးယဝဲၢ် ယစံးဘျုးဘၣ်ယဝဲၢ်ဒိၣ်မးလၢ တနုာ်လီၤန့ၢ်ယၤ တၢ်ဆိကမိၣ်ဒ်န့ၣ် စးထီၣ်လၢယဆံးဆံး တုၤလၢယဒိၣ်ထီၣ်အဃိ ယစံးဘျုးဘၣ်အီၤဒိၣ်မးလဲၣ်လီၤ. ဒီး ယပၢ်န့ၣ် အံးထွဲကွၢ်ထွဲဝဲပသၢဂၤ ကဘၣ်လဲၤခီဖျိဝဲနးနးကလဲာ်လီၤ. မ့မ့ၢ်တခီဘၣ်ဆၣ် အမိၢ်တစူးကွံာ်အသးတအိၣ်လၢၤဘၣ်အဃိ တၢ်လၢမိၢ်အလီၢ်မ့ၢ်ဂ့ၤ ပၢ်အလီၢ်မ့ၢ်ဂ့ၤ ကဘၣ်ဟံးဝဲ တၢ်ဆၢကတီၢ်လၢဖိသ့ၣ်တဖၣ်အဂီၢ်အဃိ ယအဲၣ်ဒိးစံးဘျုးဘၣ်ယပၢ်ဒိၣ်နီၢ်မးန့ၣ်လီၤ. ယမိၢ်တအိၣ်လၢၤ စးထီၣ်လၢယမိၢ်တအိၣ်လၢၤဘီဒု ယပၢ်န့ၣ် အဝဲ အံးထွဲကွၢ်ထွဲပသၢဂၤ အါတက့ၢ်ဘၣ်လဲၤအိၣ်ဝဲလၢ ပှၢ်လၢ်ကျါ, ညါခီခါမၤဝဲကဆီ သ့ၣ်ကဆီတၢ်ဖံးတၢ်မၤဘီဒု ဘၣ်လဲၤအိၣ်လၢပှၢ်လၢ်ကျါအဃိ ပဒီပုၢ်ဝဲၢ်သၢဂၤန့ၣ် အါတက့ၢ်ပအိၣ်တ့ၢ်လၢဟံၣ် ပမ့ၢ်အိၣ်တဆူၣ်အိၣ်တချ့ ပမ့ၢ်ဘၣ်တခါခါန့ၣ် ပမုၢ်ဂၤဖါတံၢ်သ့ၣ်ရှဲ ဘၣ်အံးထွဲကွၢ်ထွဲပှၤအဃိ ယအဲၣ်ဒိးစံးဘျုးဘၣ်စ့ၢ်ကီး ယမုၢ်ဂၤဖါတံၢ် ကိးဂၤဒဲးလၢအံးထွဲကွၢ်ထွဲယၤ တုၤမုၢ်မဆါတနံၤညါအံၤန့ၣ်စ့ၢ်ကီးန့ၣ်လီၤ. ခီဖျိလၢကစၢ်ယွၤအဘျုးအဖှိၣ်အဃိန့ၣ် ယတအိၣ်ကတီၢ်ဘၣ်, ယတၢ်ဖံးလိမၤဒိးဘၣ်တၢ်ဘၣ်, ဘၣ်ဆၣ်သနာ်က့ မ့မ့ၢ်တခီ ယတနံၣ်တတီၤ ယဖျိထီၣ်ဘၣ် တနံၣ်တတီၤဂ့ၤဂ့ၤဘၣ်ဘၣ်, ဒီးစးထီၣ်တုၤလၢအတီၤတဆံ ဘီဒု အတီၤတဆံ ယတုၤအတီၤတဆံန့ၣ် စးထီၣ်လၢခွံတီၤ ခွံတီၤန့ၣ် ခီဖျိလၢကစၢ်ယွၤအဘျုးအဖှိၣ်အဃိန့ၣ် လၢယဟံၣ်ယဃီန့ၣ် မ့ၢ်ဘၣ်တဲပှၤထီၣ်ပၢယၤတန့ၢ်ကဲၣ်ဆိးဘၣ်. စးထီၣ်လၢခွံတီၤန့ၣ် ယသရၣ်မုၣ်အိၣ် သရၣ်မုၣ်တီၢ်ခ့ၣ်န့ဝ့ၢ်အိၣ်တဂၤ, အဝဲန့ၣ် ကစၢ်ယွၤထိးဘၣ်အီၤအသးအဃိ အဝဲကတဲာ်ကတီၤန့ၢ် တၢ်ဆိၣ်ဂ့ၤလၢကအီထီၣ်ဝဲ ဝါလၢဟံၣ်ဃီ, ဒီးပစူၢ်ပတံၤသကိးဖိသ့ၣ်တဖၣ် ပစူၢ်ဘီဒုပဖးဘၣ်လံာ် လၢသရၣ်မုၣ်သ့ၣ်တဖၣ်လၢအဲၣ်ဘၣ်ပှၤ, ဒီးဖျိထီၣ်ဘၣ်ခွံတီၤတန့ၢ်ဃီလီၤ. ကစၢ်ယွၤအဘျုးအဖှိၣ်အဃိ တုၤလၢအတီၤတဆံဘီဒု သရၣ်မုၣ်န့ၣ်ဆၢမၤဝဲစ့ၢ်ကီးလီၤ. ယစံးဘျုးဘၣ်သရၣ်မုၣ်ဒိၣ်မးန့ၣ်လီၤ. သရၣ်မုၣ်န့ၣ်ဆၢမၤဝဲန့ၢ်ဝဲဝါ, မ့မ့ၢ်တခီ ဘီဒု ဖးလံာ် မ့ၢ်ဖးလံာ်နာ်က့ယၤန့ၣ် ယကၢၢ်ဖးလံာ်, ကျူၡ့မူဝ့န့ၣ် နတအဲၣ်ဒိးဖးလံာ်ဆဲးဆ့မး နကၢၢ်ဘီဒု, တဘျီတခီၣ်န့ၣ် ကျူၡ့ဝံၤဘီဒု နက့ၤထီၣ်လၢဟံၣ်ဖီခိၣ်, ဘီဒုနကဖးလံာ် နကဖးလံာ်ဘီဒု ယၤန့ၣ်ယက့ၤဝဲနုာ်လၢယခန်းကိညါပူၤ ယဘီဒုယကးတံာ်ဃာ်ယတြဲၤ, ယကးတံာ်ဃာ်ယတြဲၤဘီဒု, ဘၣ်ဆၣ်သနာ်က့ ယမၤအကျင့်ဖိတခါလၢယတဖးလံာ်ခံနၤန့ၣ် ယဖးလံာ်စီဆှံဘီဒု ယဃ့ဘါထုကဖၣ်ယွၤ, အန့ၣ်ဒု ယမၤအကျင့် ဘၣ်ဆၣ် ယဖးလံာ်စီဆှံ ယဃ့ဘါထုကဖၣ်ယွၤ, မုၢ်ဝံၤဘီဒု ယဆိကမိၣ် ယကအိၣ်ဘှံးတရံးဘီဒု ယမံလီၤတရံးဘီဒု ယမံဖးထီ, ယမံဖးထီဘီဒု ယဝဲၢ်ဒံး ဟဲဘၣ်ဟဲကိးယၤ, ဘၣ်ဟဲကိးယၤ ဂဲၤဆၢထၢၣ်ဖးလံာ်တဘျီဃီ ယတဲအီၤမ့ၢ် ယကဖးလံာ် ဘီဒု ယဆၢထၢၣ်ဘီဒု တန့ၢ်ဘၣ် ယအဲၣ်ဒိးမံပသ့ၣ်လီၤ ဘီဒု ယလဲၤ ကဲဆါဃာ်ယတြဲၤ ဘီဒု ယမံဘီဒု ယဝဲၢ်န့ၣ် ဟဲကိးယၤအသီတဘျီ, အန့ၣ်န့ၣ် မ့ၢ်ဘၣ်တဲလၢတီတဆံခါန့ၣ် ယတမ့ၢ်ပှၤလၢအဖျဲးဘၣ်, ယတမ့ၢ်ပှၤလၢအဂုာ်ကျဲးစၢးအါတလၢကစီၣ်ဘၣ်, ဘၣ်ဆၣ်သနာ်က့ ယသရၣ်မုၣ်သံၣ်ဆၢန့ၣ်အဲၣ်ဘၣ်ယၤ, ကတဲာ်ကတီၤန့ၢ်ယၤ ကျူၡ့ဝါ တိၢ်တလိၣ်နီတစဲးဘၣ်, အဝဲသ့ၣ်ဆၢကတဲာ်ကတီၤန့ၢ်ယၤလီၤ. အဃိ ဘီဒု ယသရၣ်မုၣ်လၢသ့ၣ်သိၣ်လိယၤသ့ၣ်ဆၣ် သရၣ်မုၣ်ဒီးခင်ဝင်းမအအိၣ်, အဝဲနာ်က့ဟဲတဲယၤ, နမ့ၢ်အဲၣ်ဒိးဖးလံာ်န့ၣ် တၢ်တဆံကျူၡ့ခါဖဲန့ၣ် တၢ်ကကွၢ်န့ၢ်နၤ guide, ဘီဒုဝ့ၢ် ကစၢ်ယွၤမၤတၢ်လီၤနီၤ. နမ့ၢ်ဘၣ်တဲ guide န့ၣ် နမ့ၢ်ထီၣ်န့ၣ် နဘၣ်ဟ့ၣ်ပသ့ၣ်တအိၣ်အါကံညါ, ဘၣ်ဆၣ်သနာ်က့န့ၣ် သရၣ်မုၣ်န့ၣ် ဟဲတဲယၤဆိလၢတၢ်ကကွၢ်န့ၢ်ယၤလၢခီလီလီၤ. ဘီဒု ယစံးဘျုးဘၣ်ပသ့ၣ်ကစၢ်ယွၤဖဲန့ၣ်, ဘီဒုယလဲၤခီဖျိဘၣ် အတီတဆံဂ့ၤဂ့ၤဘၣ်ဘၣ်, ယတမ့ၢ်ပှၤလၢအဖျဲး ပှၤလၢအဂုာ်ကျဲးစၢးတၢ်ပသ့ၣ် ဘၣ်ဆၣ်သနာ်က့န့ၣ် ထီဘိန့ၣ် ယမၤတၢ် ယမၤတၢ်ယအကျင့်ဖိတမျိုးလၢယကဖးလံာ်စီဆှံ, ယဘါထုကဖၣ်ယွၤ မ့ၢ်ဝံၤမး ပကဖးလံာ်, အန့ၣ်န့ၣ်မ့ၢ် တၢ်ဆိၣ်ဂ့ၤဟဲက့ၤလၢပဂီၢ်လီၤ. ယဖျိထီၣ်ဘၣ်တီတဆံတနံၣ်ဃီ, ဒီးတကးဒံးဘၣ် ကစၢ်ယွၤ ခီဖျိကစၢ်ယွၤအဘျုးအဖှိၣ်အဃိန့ၣ် ယန့ၢ်ဘၣ်တၢ်လၤကပီၤတဘ့ၣ်လီၤ. အအံၤန့ၣ် ယအဲၣ်ဒိးအိၣ်ယသးလံ တံာ်တာ်ဒံး မ့ၢ်ဘၣ်လၢန့ၣ် အါတက့ၢ်န့ၣ် ပှၤကညီဆိကမိၣ်ယၤလၢယဖျဲး ဘၣ်ဆၣ်သနာ်က့ ယတဖျဲးနီတစဲးဘၣ်, ယတလူၤကျဲးစၢးနီတစဲးဘၣ်, အတီတဆံခါန့ၣ် ထဲကစၢ်ယွၤအဃိ, ကစၢ်ယွၤဆှၢခီဖျိယၤအဃိ, ထဲကစၢ်ယွၤထိးဘၣ်ယသရၣ်သရၣ်မုၣ်သ့ၣ်ဆၢအသူၣ်အသးအဃိန့ၣ် ယလဲၤခီဖျိဘၣ် စးထီၣ်အတီတဆံန့ၣ် ဂ့ၤဂ့ၤဘၣ်ဘၣ်အဃိ ယစံးဘျုးဘၣ် ကစၢ်ယွၤအဘျုးဖှိၣ်ဒိၣ်နီၢ်မးန့ၣ်လီၤ. တီတဆံဝံၤဘီဒုန့ၣ်ဖဲန့ၣ် တၢ်ဟဲကဒီးအသီတမျိုး လၢပကဆှီထီၣ်ဘၣ်ကၠိမတၤမတၤလဲၣ်. ဘီဒုန့ၣ် ယဲန့ၣ် ယအဲၣ်ဒိးဆှီ engineer, ယစိတ်ဝင်စားထဲန့ၣ် ဘၣ်ဆၣ် engineer န့ၣ် နမ့ၢ်ဆှီန့ၣ် နမ့ၢ်ထီၣ်ကၠိ နတိၢ်ကလၢာ်ပသ့ၣ်, နကဘၣ်ပှ့ၤလံာ်ဖဲန့ၣ် နကဘၣ်ပှ့ၤတၢ်ဖိတၢ်လံၤဖဲန့ၣ် ဆိုတော့ နတိၢ်ကလၢာ်ပသ့ၣ်. ဘီဒုန့ၣ် ယတဲကစၢ်ယွၤ, ယၤန့ၣ် ယပာ်ယသးကစၢ်ယွၤဒ်သိးယသူငယ်ချင်းလီၤ. တဘျီတခီၣ်န့ၣ် တၢ်လၢယအဲၣ်ဒိးတဲအိၣ်တခါခါန့ၣ်, ယအဲၣ်ဒိးတဲအိၣ်တခါခါန့ၣ် တၢ်မူပၢၢ်ထီၣ်န့ၣ် ယတဲလီၤလီၤဒ်အံၤလီၤ. ယတဲလီၤလီၤဒ်အံၤဘီဒုဝ့ၢ် ကစၢ်သးဘိယွၤဧၢ, ကဲအံၤ engineer န့ၣ် ယကထီၣ်ဘၣ်ဆၣ်သနာ်က့ ယဟံၣ်န့ၣ် ထောက်ပံ့ယၤတကဲဘၣ်, ဃုထၢန့ၢ်ယၤကၠိ ကစၢ်သးဘိယွၤဧၢ, ဒ်ကစၢ်ဃုထၢအသိးန့ၣ် ယကလဲၤ ယကထီၣ် ယကမၤလီၤ. ဘီဒုန့ၣ် ယသကိးအိၣ်တဂၤ ယသကိးန့ၣ် ဟဲတဲယၤ ပကဆှီထီၣ် nursing ဧါ, nursing diploma ခါ, ဘီဒုယတဲအီၤ nursing ခါဒု ယတစိတ်ဝင်စားဘၣ်, မ့ၢ်ဘၣ်တဲန့ၣ် ယဲယတအဲၣ်ဒိး ဒ်သိးပှၤကၤယံၢ်ဘီနံၣ်န့ၣ် ယတစိတ်ဝင်စားနီတစဲးဘၣ်, ယတအဲၣ်ဒိးထီၣ်ဘၣ်, ယတအဲၣ်ဒိးထီၣ်ဘၣ်, ယတအဲၣ်ဒိးကူနံၣ်ဘၣ်, ယတအဲၣ်ဒိးကၤယံၢ်ဘီဒ်န့ၣ်ဘၣ်, ယဲယအဲၣ်ဒိးမၤ လိၤလိၤလၢလၢဘၣ်နီၤ, ယအဲၣ်ဒိးမၤတၢ်ဒ်န့ၣ်, ဘီဒု ယသကိးတဲ ယသကိးန့ၣ် ဟဲအါပ့ၤယၤလီၤ တိအါပ့ၤ အါပ့ၤ အါပ့ၤယၤ ဆှီဆှီ ဘီဒု, ဘီဒု ယဲနာ်က့အီၤ, မ့မ့ၢ်ဒ်န့ၣ် ယကဆှီကွၢ်ဘၣ်နီၤ, ဘီဒု ယတီထီၣ် သူနာပြုလျှောက်လွှာ, ယတဲလၢယတစိတ်ဝင်စားဘၣ် ဘၣ်ဆၣ် သူနာပြုလျှောက်လွှာ ယကဘၣ်ဖံးခဲလၢာ်ခဲဆ့န့ၣ် ယမၤအီၤကနၣ်, ဘီဒု ယတီထီၣ်ကနၣ်လီၤ, ဘီဒု မ့ၢ်တုၤလၢအဆၢကတီၢ်ဘၣ်လၢ အ result ကဟဲထီၣ်ဒီးဘီဒုန့ၣ် ယသကိးန့ၣ် ဆဲးယၤ phone, ဝ့ၢ်မံငဲၤ, ပခံဂၤန့ၣ် ပဝးနုာ်ဘၣ် nursing အကၠိလံ, ဘီဒု ယသးပူၤန့ၣ်မ့ၢ် ယအဲၣ်ဒိးဟီၣ်ပသ့ၣ်လီၤ, ယတီထီၣ်ဘၣ်ဆၣ်သနာ်က့ ယတပျီၢ်နီတစဲးဘၣ် result ဟဲထီၣ်ဒီးလၢယကဘၣ်လဲၤထီၣ်န့ၣ်, ဝ့ၢ်ယအဲၣ်ဒိးဟီၣ်ပသ့ၣ်လီၤ, ယတဲအီၤကစၢ်သးဘိယွၤဧၢ, ဘၣ်မူဒါ ယဖျိထီၣ်တၢ်တခါအံၤလၢဝဲနီၤ ယတအဲၣ်ဒိးထီၣ်ဘၣ်ဆၣ်သနာ်က့ ယမၤအဂ့ၤကတၢၢ်ဘီဒု ယတီထီၣ် ကစၢ်ယွၤန့ၣ် ဟ့ၣ်ယၤတၢ်ခွဲးတၢ်ယာ်လၢ တခါအံၤအဃိ ယဝၤသနာ်တပာ်ဒၣ်လဲၣ် ဘၣ်ဆၣ်သနာ်က့ ကစၢ်ယွၤန့ၣ်သ့ၣ်ညါတၢ်လၢယသးပူၤ, ယၤန့ၣ်ယအါသးတၢ်မူလဲၣ်, အဝဲအဲၣ်ဒိးဒုးမၤယၤတၢ်မူလဲၣ်န့ၣ် ပှၤလၢသ့ၣ်ညါန့ၣ် မ့ၢ်ထဲကစၢ်သးဘိယွၤထဲတဂၤ အိၣ်လီၤန့ၣ် တၢ်ဆိကမိၣ်ဟဲပၢၢ်ထီၣ် ယဟီၣ်သနာ်က့တုၤမ့ၢ် ကၠိကလဲၤထီၣ်ဒီးယလဲၤထီၣ်ကၠိလၢတၢ်သူၣ်ခုသးခုလီၤ. ကၠိအပူၤနာ်က့ ပထီၣ်ဘၣ်သၢနံၣ်စ့ၢ်ဒီး ပဘၣ်အိၣ်လၢ အဆၣ်သၢနံၣ်စ့ၢ်လၢာ်လီၤ. အန့ၣ်ခါန့ၣ် ယန့ၢ်ဘၣ်တၢ်ခွဲးတၢ်ယာ် ယလဲၤထီၣ်ကၠိ ဘၣ်ဆၣ်သနာ်က့န့ၣ် တဘျီတခီၣ်အိၣ်ဝံၤန့ၣ် နထွါထီၣ်ဘၣ်လီၤတဘျီတခီၣ်လီၤ. ဘၣ်ဆၣ်သနာ်က့ ကစၢ်ယွၤန့ၣ် ကတဲာ်ကတီၤတၢ်ဆိၣ်ဂ့ၤ ခီဖျိလၢ ဒ်သရၣ်ဒိၣ်အဲၣ်လီၤလး ဒီးခီဖျိလၢသရၣ်ဟ့ၣ်သါ ဒီး ဘၣ်ဒိၣ်အ့ကလးပၢ်သ့ၣ်တဖၣ်န့ၣ် အဲၣ်ဘၣ်ပှၤ ဒီးဟ့ၣ်တၢ်ဆၢကတီၢ် ဒီးဟဲလၢကၠိ ဒီးဟ့ၣ်ခီဟ့ၣ်နီၤဘၣ်ကစၢ်ယွၤကလုၢ်ကထါ ပအိၣ်လၢအဆၣ်ပူၤ ဘၣ်ဆၣ်သနာ်က့ ကိးနံၤဒဲးန့ၣ် ကိးနွံဒဲးန့ၣ် ပနၢ်ဟူဘၣ်ကစၢ်ယွၤကလုၢ်ကထါ ဒီး ပတအိၣ်ယံၤဘၣ်ဒီးကစၢ်ယွၤကလုၢ်ကထါဘၣ်. ကစၢ်ယွၤတၢ်ဆိၣ်ဂ့ၤကတဲာ်ကတီၤ တၢ်ထိးဘၣ်အဝဲသ့ၣ်တဖၣ်အသူၣ်အသးအဃိ ကစၢ်ယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဒိၣ်ကတၢၢ်လၢပဂီၢ်လီၤ. ထီၣ်သူၣ်နၢ်ပၢၢ်ကၠိသၢနံၣ်သနာ်က့ လံာ်သ့ၣ်တဖၣ်အါမး နဘၣ်ဖး ဝဲတဘျီတခီၣ်နသူၣ်လီၤဘှံးသးလီၤဒီးနဖးလံာ်တကဲလၢၤဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် စးထီၣ်လၢယအိၣ်ကၠိဒီးယအိၣ်ကၠိန့ၣ် အဝဲဟ့ၣ်ယၤတၢ်ဂံၢ်တၢ်ဘါခီဖျိလၢ လံာ်စီဆှံဖိတဆၢ ယအဲၣ်ဒိးပာ်ဖျါထီၣ်လံာ်စီဆှံဖိတဆၢန့ၣ်လီၤ. လံာ်စီဆှံဖိတဆၢဟ့ၣ်ဂံၢ်ဟ့ၣ်ဘါယၤန့ၣ် မ့ၢ်လၢ တၢ်ကတိၤဒိ ဆၢဒိၣ် 3 ဆၢဖိ 5 ဆၢဖိ 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိာ်နကျဲလီၤ. အအံၤန့ၣ်ကဲထီၣ်ဘၣ်တၢ်ဂံၢ်တၢ်ဘါအဒိၣ်ကတၢၢ်လၢ ယတၢ်အိၣ်မူတၢ်လဲၤခီဖျိလၢယဖံးလိမၤဒိးတၢ်အပူၤ, လံာ်စီဆှံဖိတဆၢအံၤ ကိးဘျီဒဲးန့ၣ် ယရူအီၤ ယဘါယွၤ ဒီးယဖးလံာ်လီၤ. တၢ်လၢလံာ်တဘိလၢယဆိကမိၣ်လၢယတန့ၢ်ဘၣ်န့ၣ် ယပာ်ယသးဂၢၢ်ဂၢၢ်ကျၢၤကျၢၤ ဒီးယဖးလံာ်စီဆှံ ယဘါယွၤဘီဒုယဖးအီၤန့ၣ် န့ၣ်လီၤ. အန့ၣ်မ့ၢ်ကစၢ်ယွၤအတၢ်ဆိၣ်ဂ့ၤလၢယဂီၢ်လီၤ. ကစၢ်ယွၤအတၢ်ဟ့ၣ်ဂံၢ်ဟ့ၣ်ဘါယၤလီၤ. ဝံၤဘီဒု ယကၠိသၢနံၣ်ဝံၤ ဘီဒုယစံၣ်လီၤဘၣ် ယကဘၣ်စံၣ်လီၤဘၣ်တၢ်လၢတၢ်ဆါဟံၣ်လီၤ. ဘီဒုန့ၣ် ပကဘၣ်လဲၤနံၣ်မဲလၢပကိ ဘီဒုပသကိးသ့ၣ်တဖၣ် ပလဲၤလၢပကိ ဘီဒုပကလီၤဘၣ်ဖဲလဲၣ်ဖဲလဲၣ်န့ၣ် ပတသ့ၣ်ညါဒံးဘၣ်. ဘၣ်ဆၣ်သနာ်က့န့ၣ် ပဃ့သကွံာ်ကညးဘၣ်ကစၢ်သးဘိယွၤ လၢ အဝဲက မ့မ့ၢ် ယဃ့ဘီနီၤ ယဃ့ကစၢ်ဧၢ မ့ၢ်ဘၣ်နသးန့ၣ် ဝံသးစူၤ ဒုးဟဲက့ၤလီၤဘၣ်ယၤလၢတီအူတခါအံၤ တီအူစ့ယိၤကၠံတခါအံၤ ဒီးယအဲၣ်ဒိးက့ၤမၤလၢယတီအူအဂီၢ်, အဃိယဃ့ကစၢ်ဒ်န့ၣ် ဘီဒုပလဲၤ, ပလဲၤဘီဒုဖဲန့ၣ် ပ သူနာပြု အဝဲန့ၣ်ကိးထီၣ်ဝဲအမံၤတခါတခါ, တၢ်လီၢ်ဖဲလဲၣ်ဖဲလဲၣ်န့ၣ် မတၤကလဲၤ volunteer လဲၣ်, ကိးထီၣ်ဝဲတခါတခါဝံၤဘီဒု ပှၤမူတလဲၤန့ၣ် အဝဲဘူၣ်ဝဲမဲဘီဒု နမံၤမ့ၢ်ပာ်လၢမဲကိညါပူၤန့ၣ် နကဘၣ်လဲၤလီၤ နညံတန့ၢ်ဘၣ်. ဆိုတော့ တုၤလၢတီအူခဲလၢာ်ဘီဒု အဝဲတဲဝဲ တီအူန့ၣ် volunteer လိၤအဂၤ 10 ဘီဒုတဲဝဲမတၤကလဲၤလဲၣ် ဘီဒု တီအူမူးဖိသ့ၣ်ဆၢခဲလၢာ် ဆၢထၢၣ်တဘျီဃီလီၤ အိၣ်ခွံဂၤ, တၢ်လီၢ်န့ၣ် လီၤဟိအဂၤ 10 ဘၣ်ဆၣ်ပခွံဂၤ ပတီအူမူးဖိခွံဂၤလၢာ် ပဆၢထၢၣ်စီၤ လိၤတဂၤန့ၣ် ပတံၤသကိးလၢ လၢၢ်ဒိၣ် အဝဲဆၢထၢၣ်ဝဲ ဆိုတော့ အအံၤမ့ၢ်ကစၢ်ယွၤအတၢ်မၤတခါလီၤ လၢယဂီၢ်ယပလၢၢ်ဘၣ်အီၤ ယဃ့အီၤလၢတီအူစ့ယီၤကၠံ ယကဘၣ်က့ၤလီၤက့ၤ ဒီးအဝဲဟ့ၣ်ယၤတၢ်ခွဲးတၢ်ယာ်လၢ ပှၤတလိၣ်ဘူၣ်မဲဘၣ် ပှၤတဲလီၤလၢ volunteer လိၤအဂၤ 10 လီၤန့ၣ် ပန့ၢ်ဘၣ်တၢ်ခွဲးတၢ်ယာ်လၢပကဆၢထၢၣ်တဘျီဃီ ဒီးပကလီၤဘၣ်က့ၤလၢတီအူစ့ယီၤကၠံန့ၣ်လီၤ. အအံၤစ့ၢ်ကီးမ့ၢ် တၢ်အုၣ်ယသးတခါလၢကစၢ်ယွၤဆိၣ်ဂ့ၤယၤလၢယတၢ်အိၣ်မူပူၤန့ၣ်လီၤ. ယမၤဘၣ်လၢတၢ်ဖံးတၢ်မၤအပူၤ သၢနံၣ်တီတီ ဒီး မ့ၢ်သၢနံၣ်မူပှဲၤန့ၣ် ယစံးဆါလၢယကဆှီထီၣ် ယကဆှီထီၣ်ကၠိ မ့တမ့ၢ် ယကဆှီထီၣ်တၢ်မၤတခါခါလၢ ကီၢ်ချၢ ဖဲန့ၣ် ယလဲၤထံၣ်ဘၣ်လၢ line ဖီခိၣ် သရၣ်တဂၤ တီထီၣ်ဃာ်ဝဲ post တခါ, ယထံၣ်ဘီဒု ယ share ထီၣ်ဘၣ် post တခါန့ၣ် ဖဲန့ၣ် နကဘၣ်ဟဲမၤတၢ်ဖဲအံၤ, အဝဲန့ၣ်ကဲထီၣ်လၢ တၢ်ဆါဟံၣ်လၢ missionary လါလဲန့ၣ်တအါထဲသိး တၢ်ဆါဟံၣ်အဂၤ ဘၣ်ဆၣ်သနာ်က့ တၢ်ဖံးတၢ်မၤ ဘၣ်ဆၣ်သနာ်က့ ယသးန့ၣ်ဆူၣ်တလၢလၢယက share လီၤ စ့ယိၤတခါအံၤလီၤ. ဘီဒု ယ share ဘီဒု ပှၤကိးထံၣ်ယၤ interview ဘီဒု ပဝးနုာ်ဘၣ် ပန့ၢ်တၢ်မၤ ဘီဒု ပစံးဘၣ်ပသွံၣ်တ့ၢ်ဆၢ ဒီးပအဆိဆၢ အါတက့ၢ်လၢ ယအိၣ်လၢတီအူခါန့ၣ် တနံၣ်တဘျီန့ၣ် ယဲ တၢ်ဘၣ်တမုာ်အီၣ်ယၤ, မ့ၢ်ဘၣ်တၢ်ခူၣ်ထီၣ်လံန့ၣ် ယကူးဘီဒု တၢ်ဘၣ်တမုာ်အီၣ်ယၤတနံၣ်တဘျီ, ယကဟဲဖဲအံၤအဂီၢ်န့ၣ် ယဘၣ်ယိၣ်လၢယဒၢမၢ်, ယ X-ray န့ၣ် ယအဆိတဂ့ၤဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယွၤဘျုးဖှိၣ်အဃိန့ၣ် ယသွံၣ်ဆၢခဲလၢာ်န့ၣ် all clear ဘီဒု ယအဆိနာ်က့ ယဒၢမၢ်နာ်က့ဂ့ၤလီၤ. အဃိကစၢ်ယွၤအဘျုးဖှိၣ်အဃိ ယဟဲတုၤဘၣ်လၢထံကီၢ်အဂၤ ယစးထီၣ်ဖံးမၤဘၣ်တၢ် နဟဲတုၤဖဲအံၤ အဝဲသ့ၣ်ဆၢတအိၣ်ပာ်ကတီၢ်ဒံးဘၣ်. အဝဲသ့ၣ်ဆၢ တမ့ၢ် နဆၢစ့သွံၣ် ဘီဒုနဆၢမၤဒၢမၢ်ဒံး ဖဲန့ၣ်န့ၣ် ကစၢ်ယွၤအဘျုးဖှိၣ်အဃိန့ၣ် ပသရၣ်လၢအဝဲမၤဝဲ agency တခါအံၤန့ၣ် တဘျီ နီတဘျီမးအဝဲတလဲၤစိာ်ပှၤညီလၢ လ့ၣ်စ့ဘၣ်, နီတဘျီတမၤဝဲဘၣ်. ဘီဒု နမူဘၣ်ပျးနသးတခါခါလၢတၢ်ဆါဟံၣ်နာ်က့ အဝဲသ့ၣ်ဆၢတလဲၤဆှၢနၤဘၣ်, နဘၣ်တဲလီၤဝဲနကဘၣ်လဲၤဖဲလဲၣ်, ဘီဒုနဒီထီၣ် taxi ဘီဒုနဘၣ်လဲၤနကစၢ်နတၢ် ဝဲကစၢ်ယွၤန့ၣ် မၤတၢ်လၢယဂီၢ်, ပဝဲ ပဒီသကိးလွံၢ်ဂၤန့ၣ် သရၣ်နီၢ်ကစၢ်ဒၣ်ဝဲန့ၣ် ဟဲစိာ်ပှၤလၢလ့ၣ်စ့, ဘီဒု အဝဲ ဆှၢပှၤလၢဟံၣ်ဂ့ၤဂ့ၤဘၣ်ဘၣ်, ဒီးတဲပှၤ ခဲကတသီန့ၣ် သုကဘၣ်လဲၤစ့သွံၣ်, သုကဘၣ်လဲၤဒိတၢ်မၢ်, ဘီပတဲအီၤမ့ၢ်, ဘီဒုအသီတသီပလဲၤစ့သွံၣ် ပလဲၤဒိတၢ်မၢ်, ဘီဒု ပခီၣ်ပ result ကထွဲဒီးဘီနီၤ, ပ result ကထွဲဒီးဘီဒု သရၣ်န့ၣ် အိၣ်တံာ်တာ်ခံသီလၢ်ဘီဒုသရၣ်န့ၣ် ဆဲးပှၤ phone, သရၣ်န့ၣ်ဆဲးပှၤ phone အဂၤယသကိးသၢဂၤလၢဟဲဒၢယၤဒ်သိးသိးန့ၣ် သရၣ်တဆဲးအီၤဘၣ်, သရၣ်ဆဲးယၤလီၤတဂၤလီၤ. ဘီဒုသရၣ်တဲ ထံခူ န X-ray တၢ်မၢ်န့ၣ် ပှၤထံၣ် abnormal တခါခါ, ဘီဒု တဲဝဲယၤ ဘါယွၤဃာ်နီၤ, ခဲမုၢ်ဆ့ၣ်န့ၣ် ယကလဲၤဆှၢနၤလၢ X-ray သရၣ် ကသံၣ်သရၣ်အိၣ် ဘီဒုပကလဲၤကွၢ် X-ray န X-ray result ဘီဒုယတဲအီၤမ့ၢ်သရၣ်, ဘီဒု ဝဲ ယသူၣ်ကနီၤသးကနီၤဖဲန့ၣ် ကဲထီၣ်ဒ်လဲၣ် ယ X-ray တခါ လၢယဒိလၢကီၢ်ပယီၤန့ၣ်အဂ့ၢ်လီၤဘီနီၤ ယဒိလၢကီၢ်ပယီၤန့ၣ်အဂ့ၢ်လီၤ. ဖဲအံၤန့ၣ်ကဲထီၣ်ဒ်လဲၣ်, ဘီဒု ဖဲန့ၣ် ယကတိၤထီၣ်တၢ်ကဒီးလၢကစၢ်ယွၤ, ကစၢ်ယွၤဧၢ, တုၤ ဟဲတုၤဖဲအံၤန့ၣ် နဆှၢယၤဝံၤလံ. အဃိ ခီဖျိလၢ X-ray တခါအံၤအဃိန့ၣ် ယသ့ၣ်ညါလၢ တတြီတံာ်ဃာ်နကျဲတသ့ဘၣ်, ယနာ်, ဒီးခဲမုၢ်ဆ့ၣ် ယကလဲၤထံၣ်ကသံၣ်သရၣ်အဃိသတး ဝံသးစူၤဟဲလီၤအိၣ်ဒီးယၤ, ယကတိၤတၢ်ဒီးကစၢ်ယွၤ ဒ်န့ၣ်ဝံၤဘီဒု အသီတသီပလဲၤကွၢ် X-ray result ဘီဒု ကသံၣ်သရၣ်န့ၣ်တဲယၤ န X-ray result န့ၣ် လၢနဖဲအံၤ T3 T4 န့ၣ် ဖဲအံၤဘီနီၤ, နတၢ်န့ၣ် abnormal အိၣ်တခါခါ, ဘီဒုသရၣ်န့ၣ်တဲပှၤ တဲယၤ နဘၣ်ဆါဧါ တခါခါအိၣ်ဧါ ဒ်န့ၣ်သံကွၢ်ယၤ ယတဲအီၤတဘၣ်တၢ်နီတမံၤဘၣ်သရၣ်, ဘီဒုအတဲယၤ ဒီးနဟးစၢ်ကွၢ် တဲမ့ၢ်ယဟးစၢ်ကွၢ် ဘီဒုယဟး အါတက့ၢ်န့ၣ် ယဲယမူဟးန့ၣ် ယပျိၢ်ကူတစဲးဘၣ်, ယပျိၢ်ကူတစဲး ဘီဒု သရၣ်န့ၣ်တဲဟးကွၢ်ဟးကွၢ် ဘီဒုယဟးဟး ဘီဒု တဲဝဲနတၢ်ကနၣ်လီၤမၢ်ဧဲ ဘီဒုအတဲယၤကမ့ၢ် နမွေးရာပါအဃိသတးကမ့ၢ်ဧါသၢ တဲဝဲန X-ray န့ၣ် ပျၢ်လၢ T3 T4 အဝဲအါတက့ၢ်စ့ယိၤဆၢဖဲအံၤန့ၣ် နသွံၣ်မုၢ်ဘၣ်တခါခါ န X-ray မုၢ်ဘၣ်တခါခါန့ၣ် အဝဲနမၤတၢ်တန့ၢ်နီတခါလၢၤတဘၣ် နကဘၣ်က့ၤလၢကီၢ်ပယီၤလီၤ. ဆိုတော့ ယသးပူၤန့ၣ် ယဘၣ်ယိၣ်ဘၣ်ဆၣ် ယဃ့ကစၢ်ယွၤဝံၤလံအဃိ ယနာ်သပှၢ်ကတၢၢ်လီၤ. ကစၢ်ယွၤကမၤတၢ်လၢယဂီၢ် ဖဲန့ၣ်န့ၣ် သရၣ်န့ၣ် ကွဲးလီၤန့ၢ်ယၤလံာ် ဘၣ်ဆၣ်အဝဲတပျၢ်ယၤဘၣ်. အဝဲကွဲးလီၤဝဲဒၣ်လၢ နမွေးရာပါရောဂါ normal လီၤ. ကွဲးလီၤဝဲ normal လီၤ. ဘၣ်ဆၣ်သနာ်က့ တပျၢ်ဝဲပှၤဘၣ်, တၢ်နုာ်ဝဲလၢလံာ်ဒၢပူၤ ဘီဒိဟ့ၣ်လီၤပှၤ, ဘီဒိပဟဲက့ၤလၢကျဲ ဘီဒိသရၣ်တဲ အိးထီၣ်ကွၢ် အိးထီၣ်ကွၢ် ဘီဒိ အိးထီၣ်ကွၢ် ဘီဒိသရၣ်န့ၣ် ကွဲးလီၤဝဲလီၤ normal မွေးရာပါတခါလီၤ. ဘီဒိန့ၣ် ဝဲသရၣ်တဲ ကမ့ၢ်နဘါယွၤအဃိသတး နလဲၤခီဖျိန X-ray result တခါသ့. ဘီဒိယတဲအီၤ ကစၢ်ယွၤမၤတၢ်လၢယဂီၢ်လီၤသရၣ်ဧၢ, မ့တမ့ၢ်ဘၣ်န့ၣ် ယမၤ ယဆၢမၤတၢ်တသ့ဘၣ်, တၢ်လၢာ်ဘူၣ်လၢာ်စ့ၤလၢလဲၤတ့ၢ်လဲၤပာ်တ့ၢ်သ့ၣ်တဖၣ်စ့ၢ်ကီး ကကဲထီၣ်ခီလီလီၤ. အဃိသတး ယစံးဘျုးဘၣ်ယွၤအဘျုးဖးဒိၣ်နီၢ်မးန့ၣ်လီၤ. လၢယထီၣ်ကၠိသၢနံၣ်အတီၢ်ပူၤန့ၣ် first year န့ၣ် လၢယဟံၣ်ဆၢယၤ, မ့မ့ၢ်လၢ second year သၢ year န့ၣ် ယဟံၣ်ဆၢယၤတန့ၢ်လၢၤဘီဒု ယၤန့ၣ် ယဘၣ်ယိၣ်တၢ်လီၤ, ဘၣ်မၤဒ်လဲၣ် ဘီဒုယလဲၤ အါတက့ၢ်ယဲ ယလဲၤလၢအဖံမ့ၢ်တဲလံ အဖံဟူမူးမူး, ယလဲၤဒီးယဘါထုကဖၣ်တၢ် ဒီးအဖံ ကိးဘျီဒဲးလီၤ. ယမူအိၣ်လၢတီအူခါန့ၣ် ဖဲန့ၣ်န့ၣ် ယလဲၤဘီဒု တခါခါန့ၣ် ယတဲပျးအဖံဘီဒုပဘါသကိးတၢ်, ဖဲန့ၣ်န့ၣ် အဖံန့ၣ်တဲဝဲ ဟ့ၣ်ယၤတၢ်ဂံၢ်တၢ်ဘါဖိ လၢအန့ၣ် လံာ်စီဆှံတဆၢဖိဖဲန့ၣ်ခါ ဖျါဖဲလၢလံာ်ထါစံးထီၣ်ပတြၢၤ ယူၢ် 118 အဆၢဖိ 8, 9 ဖဲန့ၣ်, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. ဖဲန့ၣ်န့ၣ် တချုးလၢယဃ့ပှၤကညီတၢ်မၤစၢၤန့ၣ် ယဃ့ဘါထုကဖၣ်ယွၤ, ဘီဒု ပကတိၤလီၤသးဒီးပညါတိတိ, ညါတိတိန့ၣ် အဝဲမ့ၢ်ပှၤတဂၤလၢ မၤစၢၤယၤအဒိၣ်ကတၢၢ်လီၤဘၣ်နီၤ. တၢ်တခါခါလၢယလိၣ်ဘၣ် ဒီးယလဲၤဆွေးနွေးဒီးအီၤန့ၣ် အဝဲမၤစၢၤယၤအဂ့ၤကတၢၢ်လီၤ. ဒီးကစၢ်ယွၤန့ၣ်ထိးဘၣ်အညါသး, ဒီးအညါန့ၣ် တဲတဘၣ်ကိၢ်တဂ့ၤ, ဘီဒုဖဲန့ၣ်န့ၣ် စးထီၣ်လၢ second year သၢ year ခံနံၣ်န့ၣ် တၢ်လၢယတဃ့ဒၣ်လဲာ်န့ၣ် ကစၢ်ယွၤမၤတၢ်လၢယဂီၢ် သၢနံၣ်စၢၤလၢာ်န့ၣ် ယညါသၢဂၤ, ယညါသၢဂၤန့ၣ် အညါမံသဲ ဘီဒုအညါမးသူလၢအိၣ်လၢ Japan ဘီဒုအနီၢ်ကျၢၢ် အဝဲသ့ၣ်တဖၣ်န့ၣ် အဲၣ်ဘၣ်ယၤ, ခီဖျိကစၢ်ယွၤထိးဘၣ်အသးအဃိ အဝဲသ့ၣ်တဖၣ်န့ၣ် အဝဲသ့ၣ်တဖၣ်မၤစၢၤယၤ, ယကၠိဝံၤခံနံၣ်စၢၤလၢာ် ဂ့ၤဂ့ၤဘၣ်ဘၣ်န့ၣ် ခီဖျိလၢအဝဲသ့ၣ်တဖၣ်အဃိ ယအဲၣ်ဒိးစံးဘျုးစ့ၢ်ကီးအဝဲသ့ၣ်တဖၣ်ဒိၣ်နီၢ်မးန့ၣ်လီၤ. ဘီဒုန့ၣ် တုၤမုၢ်မဆါတနံၤအံၤန့ၣ် ယဟဲမၤဘၣ်တၢ် လၢတၢ်ဖံးတၢ်မၤအပူၤ တၢ်ကီတၢ်ခဲ တၢ်လဲၤခီဖျိသ့ၣ်တဖၣ် တၢ်သိၣ်လီၤဝံသးလီၤတီၤသ့ၣ်တဖၣ်အိၣ်ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်ဟ့ၣ်ယၤတၢ်ဂံၢ်တၢ်ဘါ, ဒီး ဖဲန့ၣ်ကစၢ်ယွၤန့ၣ်တဲယၤ လၢပဟဲစးထီၣ်အခါန့ၣ် အဝဲဖဲအံၤကဒီး တနီၤနီၤအါတက့ၢ် မၤတၢ်ဖံးတၢ်မၤချ့ချ့ သၢသၢလၢလၢဖိ, ယဲယစးထီၣ်မၤဖဲအံၤခါန့ၣ် ယမၤတၢ်ကယီကယီလီၤ. ယၤန့ၣ် ယတမၤတၢ်ချ့ချ့ဘၣ်ဘီဒု, ယစံးန့ၣ်တနီၤနီၤန့ၣ် အသးတထီယၤဘၣ်ဘီဒုတဲ ထံကူၣ်မၤတၢ် သၢသၢလၢလၢ, ဘီဒုယတဲ မ့မ့ၢ် ယတဲဘီဒု လီၢ်ခံဘီဒုန့ၣ် အဝဲအဆင်တပြေဝဲလၢၤဘၣ်, နမၤတၢ်ကယီကယီန့ၣ် အဆင်တပြေဘၣ်. လၢပှၤမၤတၢ်သၢသၢလၢလၢအကျါန့ၣ် ဘီဒုန့ၣ် ယဃ့ကစၢ်ယွၤ စၢ်သးဘိယွၤဧၢ, အအံၤဒု ယမၤတၢ် နမ့ၢ်တအိၣ်ဒီးယၤဒု, ယၤဒု ယလဲၤခီဖျိတၢ်ခါအံၤ ကစၢၢ်တခါအံၤဒု တသ့လၢၤဘၣ်. ဖဲန့ၣ်အခါ ယသူၣ်လီၤဝံသးလီၤတီၤဒိၣ်မးလီၤ. ယစံးန့ၣ်တဂၤလၢအဝဲ တဲ ဒုးအါတလၢယၤနာ်က့အိၣ်, ဘၣ်ဆၣ်သနာ်က့န့ၣ် လီၢ်ခံ ကယီကယီန့ၣ် ယထံၣ်ဘၣ် ကစၢ်ယွၤတဲယၤလၢပှၤစံၣ်တဲၤတဲလီၤတၢ် အဆၢဒိၣ်3 အဆၢဖိ 11ဖဲန့ၣ် ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံအလၤလၢအကတီၢ်ဒၣ်ဝဲ, ဒီးပာ်တၢ်အထူအယိာ်လၢအသးကံၢ်ပူၤ, ဘၣ်ဆၣ်ဒီးတၢ်လၢယွၤမၤဝဲလၢအခီၣ်ထံးပၢၢ်လၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်နီတဂၤဘၣ်. ယထံၣ်ဘီဒု အဆၢကတီၢ်တဘၣ်ဒံးအဃိသတးဒီး ပမၤတၢ်န့ၣ် တၢ်တကဲထီၣ်လိၣ်ထီၣ်ထဲသိးပဆိကမိၣ်တၢ်ဘၣ်အဂီၢ်နီၤ. မ့မ့ၢ်တခီန့ၣ် ပကဆၢကတိၤတၢ်ဒီးကစၢ်ယွၤ, ပကဆၢဃ့တၢ်ဂံၢ်တၢ်ဘါလၢကစၢ်ယွၤအအိၣ်, အဃိန့ၣ် တသီဘၣ်တသီန့ၣ် ပဖံးတၢ်မၤတၢ်, ဘီဒု ခီဖျိလၢကစၢ်ယွၤအဃိန့ၣ် ပမၤအါထီၣ်တၢ် ဒီးစံၣ်န့ၢ်တဂၤလၢ အဝဲဒုးအါတလၢယၤစ့ၢ်ကီး, လီၢ်ခံဘီဒုန့ၣ် အဝဲ အဲၣ်ဒိးစံၣ်လီၤထဲသိးဒ်သိးယၤလီၤ. အဝဲတဲ တၢ်လၢတခါခါအမိၢ်အဲၣ်ဒိးစံၣ်လီၤဆူၣ်တံၢ်န့ၣ် ဃ့ဝဲယၤ, မၤတဲန့ၣ် အဝဲဒူတလဲနီၤ ညါခီဂၤဒူဒူဒူတ့အခဲအံၤန့ၣ် ခီဖျိကစၢ်ယွၤအဃိန့ၣ် အဝဲလဲလိာ်အသး တဲဝဲ အဝဲလဲၤတဲဝဲလၢ nursing manager လၢ ယအဲၣ်ဒိးစံၣ်လီၤဒီးအဝဲလီၤ. အဝဲဃ့ဝဲ ဃ့ဝဲအဆံးစံးဧါ အဝဲဒၣ်ယတဲအီၤ ညါခီဂၤန့ၣ် နဒူဒူပသ့ယၤ အခဲအံၤဝဲန့ၣ် ပှၤမူတၢ်လဲၤအဲၣ်ဒိးစံၣ်လီၤလၢယၤလဲၣ် ယသးပူၤယတဲအီၤဒ်န့ၣ် အအံၤမ့ၢ်ကစၢ်ယွၤမၤတၢ်လၢယဂီၢ်လီၤဘၣ်နီၤ. ယတမ့ၢ်ပှၤလၢအဖျဲးတလၢ အသွဲလၢတလၢဘၣ်ဆၣ်သနာ်က့န့ၣ် လၢကစၢ်ယွၤန့ၣ်မၤတၢ်လၢအဆၢကတီၢ်ဒၣ်ဝဲ လၢယတၢ်အိၣ်မူပူၤ တၢ်လၢယတဃ့ဒၣ်လၢာ်န့ၣ် အဝဲလဲလိာ်က့ၤန့ၣ် တံၤဖိသကိးဖိသ့ၣ်တဖၣ်လၢ ဖံသကိးမၤတၢ်ဒီး ဖံသကိးမၤသကိးတၢ်ဒီးယၤအဃိ ယစံးဘျုးဘၣ်ကစၢ်ယွၤဘျုးဖးဒိၣ်နီၢ်မးန့ၣ်လီၤ. ဒီးယအဲၣ်ဒိးစံးဘျုးဘၣ်စ့ၢ်ကီး မိၢ်သ့ၣ်တဖၣ်လၢတီအူ လၢထီဘိ သ့ၣ်နီၣ်ယၤလၢတၢ်ထုကဖၣ် အဖံမံသဲလ့ ယကိးအဖံမံသဲလ့လၢအဖံဟူမူးမိၢ် ဒီးမိၢ်ဒိၣ် Angela မိၢ် ဒီးအဖံမါမူး အဖံ Mary ဒီးအဖံဖီဘျုးသ့ၣ်မိၢ်သ့ၣ်တဖၣ် အဝဲသ့ၣ်တဖၣ်န့ၣ် ထီဘိန့ၢ်ဃ့ထုကဖၣ်တၢ်လၢယဂီၢ် ယနာ်သပှၢ်ကတၢၢ်လၢအဝဲသ့ၣ်တဖၣ် တၢ်ထုကဖၣ်ဆှၢခီဖျိယၤအဃိန့ၣ် လၢဖဲအံၤ တၢ်လၢယတၢ်လဲၤခီဖျိသ့ၣ်တဖၣ်န့ၣ် လဲၤဘၣ်အသးဘျ့ဘျ့ဆှီဆှီအဃိ ယအဲၣ်ဒိးစံးဘျုးဆိပာ်စ့ၢ်ကီးအဝဲသ့ၣ်တဖၣ် မိၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်လၢ ဒီးယအဲၣ်ဒိးကျၢၢ်တံၢ်က့ၤ ယတၢ်အိၣ်မူတၢ်လဲၤခီဖျိလၢဒ်သိး ပညါသရၣ်မုၣ်ဟဲဆၢ အဝဲ ဖးဖျါထီၣ်ဝဲလံာ်စီဆှံတဆၢဖိ လၢခံမိၤၡ့အဆၢ 5 အဆၢဖိ 2 ယဂံၢ်ယဘါဒီးယတၢ်သးဝံၣ်မ့ၢ်ယွၤ, ဒီးကဲထီၣ်တၢ်အုၣ်က့ၤခီၣ်က့ၤယၤ, အဝဲဒၣ်န့ၣ်မ့ၢ်ယကစၢ်, ဒီးယကစံးထီၣ်ပတြၢၤအီၤ, မ့ၢ်ယပၢ်တဖၣ်အကစၢ်, ဒီးယကပာ်ထီၣ်ထီအီၤလီၤ. ဒီးလံာ်စီဆှံဖိတဆၢအံၤန့ၣ် ယက့ၤသတိပေးလီၤက့ၤယသး ယဂံၢ်ယဘါ တၢ်လၢယဘၣ်ကွၢ်ဆၢၣ်မဲာ်တၢ်ခဲ တၢ်လၢယသးလီၤဘှံးလီၤတီၤန့ၣ် ယဂံၢ်ယဘါန့ၣ် ကဘၣ်ကဲထီၣ်တၢ်ထဲကစၢ်သးဘိယွၤထဲတဂၤဧိၤလီၤ. ဒီးတၢ်သးဝံၣ်န့ၣ် တၢ်လၢယဘၣ်မုာ်ဘၣ်ခုၣ်အခါ တၢ်လၢယအဆင်ပြေအခါန့ၣ် ယတၢ်သးဝံၣ်ယတၢ်စံးကထီၣ်ပတြၢၤန့ၣ် ဘၣ်ကဲထီၣ်တၢ်ထဲကစၢ်သးဘိယွၤထဲတဂၤအဂီၢ်လီၤ. ဒီးကဲထီၣ်တၢ်အုၣ်က့ၤခီၣ်က့ၤယၤ ဒီးကစၢ်ယွၤ ဒီး ယကိာ်ယူၢ်လီၤပသ့ယသး ယကဲဘၣ်ကစၢ်ယွၤ ယဟဲအိၣ်ဖျဲၣ်ထီၣ်ဘၣ်လၢ ဒူၣ်ဖိထၢဖိလၢသ့ၣ်ညါကစၢ်ယွၤ, ဒီးယန့ၢ်ဘၣ်ပၢ်တဂၤဒ်သိးကစၢ်ယွၤလၢထီဘိန့ၣ် ယန့ၢ်ဘၣ်တၢ်ခွဲးတၢ်ယာ်လၢယကတိၤတၢ်ဒီးအီၤဒ်သိးတံၤသကိးတဂၤအသိး, အဃိန့ၣ် ကဲထီၣ်ဘၣ်တၢ်အုၣ်က့ၤခီၣ်က့ၤလၢယဂီၢ် မ့ၢ်ယပၢ်တဖၣ်အကစၢ်, ယၤန့ၣ်လၢဟီၣ်ခိၣ်ချၢန့ၣ် ယပၢ်အိၣ်, ယပၢ်လၢအိၣ်ဖျဲၣ်ယၤ, ယပၢ်အိၣ်အဝဲန့ၣ်ထီဘိ တတဲယၤတၢ်နီတမံၤဘၣ်, အါပ့ၤယၤ, တၢ်လၢယအဲၣ်ဒိးမၤန့ၣ် အဝဲ ဃ့ထုကဖၣ်တၢ်န့ၣ်လၢယဂီၢ် အါပ့ၤယၤမၤ, ယပၢ်လၢယအဲၣ်အီၤအိၣ်, ဘၣ်ဒီး ယတံၤသရၣ်ဒိၣ်အဲၣ်လီၤလး အဝဲန့ၣ်ယပာ်အီၤဒ်သိးယ spiritual father, မ့မ့ၢ်လၢ တၢ်လၢအဝဲ ကတိၤထီၣ်တၢ်လၢကစၢ်ယွၤကလုၢ်ကထါန့ၣ် ကဲထီၣ်ဘၣ် ယသးအဂံၢ်အဘါဒိၣ်မး လၢယတၢ်အိၣ်မူတၢ်လဲၤခီဖျိပူၤ, ဒီး ဒိၣ်မးအဃိ တၢ်ခဲလၢာ်အံၤ ယပၢ်ခဲလၢာ်အံၤ ယ spiritual father မ့ၢ်ဂ့ၤ ယဟီၣ်ခိၣ်အပၢ်လၢ အိၣ်ဖျဲၣ်ယၤမ့ၢ်ဂ့ၤ တၢ်ခဲလၢာ်အခိၣ်န့ၣ် မ့ၢ်ဝဲပပၢ်ကစၢ်သးဘိယွၤလီၤ. အဝဲန့ၣ်မ့ၢ်ပခဲလၢာ်အပၢ်, ဒီးတၢ်စံးထီၣ်ပတြၢၤမ့ၢ်ဂ့ၤ တၢ်ဂံၢ်တၢ်ဘါ တၢ်သန့ၤပသးလၢယဂီၢ်န့ၣ် မ့ၢ်ထဲယကစၢ်သးဘိယွၤထဲတဂၤဧိၤလီၤ. အဃိန့ၣ် ခံမိၤၡ့ဆၢဒိၣ် 15 ဆၢဖိ 2 လံာ်စီဆှံဖိတဆၢအံၤန့ၣ် ဖဲယလဲၤတပူၤလၢ်လၢ်န့ၣ် ကဲထီၣ်ဘၣ် တၢ်ဂံၢ်တၢ်ဘါလၢယဂီၢ် ကဲထီၣ်ဘၣ်တၢ်ဟ့ၣ်ဒုးပလီၢ်က့ၤယသးလၢယတၢ်အိၣ်မူအဂီၢ်န့ၣ်လီၤ. စံးဘျုးဘၣ်ယဒီပုၢ်ဝဲၢ်သ့ၣ်တဖၣ်လၢဟ့ၣ်ဘၣ်တၢ်ဆၢကတီၢ် ဒီးဒိကနၣ်ယတၢ်အိၣ်သးတဘျီညါအံၤအဃိ, ယစံးဘျုးဘၣ် မိၢ်ပၢ်ဖံဖု ဒီပုၢ်ဝဲၢ်သရၣ်သမါကိးဒ်နီၢ်ဂၤဒဲးန့ၣ်လီၤ. ဒီးယမူန့ၢ်ဘၣ်တၢ်ခွဲးတၢ်ယာ်အသီတဘျီ ယအဲၣ်ဒိးအိၣ်ယသးအါထီၣ်ဒံး, ဒီးလၢယတၢ်အိၣ်မူပူၤ ယကအိၣ်ယသးအဂီၢ်န့ၣ် ယတၢ်အိၣ်မူပူၤ ယစံးဆၢလီၤက့ၤ တၢ်ဒိၣ်ဒိၣ်မုၢ်မုၢ် ဆၢတအိၣ်ဘၣ် ဘၣ်ဆၣ်သနာ်က့န့ၣ် တၢ်ဒိၣ်ဒိၣ်မုၢ်မုၢ်တအိၣ်ဘၣ်ဆၣ်သနာ်က့ အခဲအံၤယလဲၤခီဖျိဘၣ်ယတၢ်အိၣ်မူ အေးအေးဆေးဆေး ဂ့ၤဂ့ၤဘၣ်ဘၣ် လၢ န့ၣ် ခဲလၢာ်န့ၣ်မ့ၢ်လၢကစၢ်သးဘိယွၤထဲတဂၤဧိၤလီၤအဃိန့ၣ် လီၢ်ခံနာ်က့ ယတၢ်လဲၤခီဖျိသ့ၣ်တဖၣ်မ့ၢ်အိၣ်ဒံး ယအဲၣ်ဒိးအိၣ်ယသးအါထီၣ်ဒံး ဝံသးစူၤ ဟ့ၣ်ဘၣ်ယၤတၢ်ခွဲးတၢ်ယာ် မ့မ့ၢ်မ့ၢ်ဟဲတၢ်ခွဲးတၢ်ယာ်မူန့ၣ်န့ၣ် ခဲကတဘျီ ပကအူးလီၤ ပက sharing လီၤပသးလၢကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢဘၣ်ပှၤ အဃိ တၢ်ခဲလၢာ်အဂီၢ် တၢ်ဘျုးဒိၣ်မးန့ၣ်လီၤ. ယစံးဘျုးဘၣ် ယဒီပုၢ်ဝဲၢ်ကိးဒံနီၢ်ဂၤဒဲး, ဒီးမ်ယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ အသွံၣ်စီဆှံကကျၢၢ်ဘၣ်ဘၣ်သု, ဒီးကဒုးပူၤဖျဲးဘၣ်သုလၢတၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဆီၣ်အံၣ်မၤနၢၤ ဒီးတၢ်ဆူးတၢ်ဆါအကလုာ်ကလုာ်အဂီၢ်န့ၣ် မ့ၢ်ယတၢ်ဆၢဂ့ၤဆၢဝါက့ၤသုလၢသုဂီၢ်လီၤ. တၢ်ခဲလၢာ်တၢ်ဘျုးဒိၣ်မးန့ၣ်လီၤ.